တနံၤညါအံၤန့ၣ်နီၤ အဝဲဒၣ်ပဟဲအီၣ်ပယီၤမ့ၤလၢထံကျိနံၤနီၤ, တဲသပှၢ်လီၤအံၤ နကပျးတ့ၢ်သးအီၤနီၤ, အံၤပကိးအီၤမ့ၤနီၤ, လၢအံၤ ဒ်အံၤထိၣ် တဲဒၣ်ထိၣ်ညါ, လီၤတၢ်ကီ, လဲၤတဖၣ်, ပှၤလၢမ့ၢ်ဘၣ်သးအီၤန့ၣ် ဟဲအီၤဒီးပှၤနီၤ, တဒီးဖီ, ညါဒီးဝ့ၢ်ကီၢ်ထံးသး, ဝဲထီၣ်လၢမ့မ့ၢ်တၢ်ပာ်လီၤနံၤ ပပျးသုမးနီၤ ကဲပာ်လီၤ, ဘၣ်ဟဲလၢန့ၣ်ပီၢ်မ့ၢ်, ထံကျိထံကျိ, ဟဲမ့ၢ်လၢထံကျိနံၤလီၤ, အ့နီၤ, မ့ၢ်ရၣ်နီၤ, ဟဲကပီၤမ့ၢ်, ဟဲအံၤဖုလီၤမ့ၢ်, ဟဲမ့ၢ် ယပျးသုထံကျိနီၤ, လၢန့ၣ်နီၤ, အဝဲထံလီၤဆူ, ထံလီၤဆူလၢန့ၣ်, ပျးသုတပှဲၤတလီၤ ပဟဲမ့ၢ်လၢထံကျိ, ယီၤရၣ် ပစၢၤကပာ်လီၤန့ၣ်, လၢ ပှၤလၢမ့ၢ်ဒိးအီၣ်မ့ၤန့ၣ် ဟဲအီၣ်ဒီးပှၤ, ဟဲအီၣ်မ့ၤဒီးပှၤလၢနီၤ, ပဟဲအီၣ်ပယီၤမ့ၤလၢထံကျိ, ပှၤဘဲသံ လၢန့ၣ်ထံလီၤဒံး, အပျးသုထံလီၤဆူနီၤ, ထံလီၤဆူအတဖျါဧါ. တၢ်လီၤမ့ၢ်မးနီၤ, ပမ့ၢ်ပျးဃီသု, အမ့ၢ်ဟါ, အမ့ၢ်ဘၣ်က့ၤအီၤ. တအီၣ်မ့ၤဘၣ်ဒ်ဝဲတအီၣ်ဘၣ်ဒ်မ့ၢ်ဒ်လဲၣ်. OK, ဃံလီၤမီၤ bye bye. ဃံလီၤမီၤ bye bye. ဃံလီၤမီၤ bye bye. ကဲနီၤ ပကဒိးဘၣ်စဲးပှဲၤအံၤလီၤနီၤ. တၢ်န့ၣ်ပကကိးအမံၤလီၤ. ပဒိးလၢ